အဲၣ်ဒိးဒုးသ့ၣ်ညါဘၣ်တံၤသကိး တစဲးဖိ တံၤသကိးခိၣ်နၢ်တစဲးဖိ ဘၣ်ဃးလၢ ဃိၣ်လိာ်ကျိအတြီၤ, ဃိၣ်လိာ်ကျိအတြီၤ တၢ်နီၣ်ချံနီၣ်ထိ ဝဲပတၢ်လဲၤခီဖျိလၢပနီၣ်ချံနီၣ်ထိ ကၠိညါခီ ပနီၣ်ဘၣ်ချံယ့ၤ ပချံအိၣ်ယ့ၤ ပအိၣ်မူဘၣ်လၢဃိၣ်လိာ်ကျိန့ၣ် ပနီၣ်ဘၣ်ချံယ့ၤ ဒီးပတၢ်လဲၤခီဖျိလၢဃိၣ်လိာ်ကျိလၢပကဘၣ်ဆဲးချံလၢယိၤကီၢ် ပကဘၣ်ဆဲးချံလၢ အဝဲ ကီၢ်ပယီၤတကပၤ ပကဘၣ်ဆဲးချံခံကပၤလဲၣ်န့ၣ် ပတၢ်လဲၤခီဖျိဒ်လဲၣ်န့ၣ် လၢယိၤတပၤန့ၣ် နဆဲးလီၤ နလဲၤတီတၢ် ဒီးနပတုာ်လၢယိၤကီၢ် နဆဲးလီၤနမံၤတဖျၢၣ် ဝံၤဘျီဒီးပှၤဒိးချံမုၢ်ပှဲၤခွါပှဲၤဂၤ နတီမနုၤဒီးဝံၤလီၤ. မ့မ့ၢ်လၢပလဲၤဃီၤလၢကီၢ်ပယီၤ အဝဲလၢကီၢ်စၢဖှိၣ်တပၤ လၢကညီကီၢ်တပၤဘျီန့ၣ် ပယီၤန့ၣ် အဝဲတုၤလၢနဆဲးချံန့ၣ် ဟဲဝဲဃ့အီၣ်တၢ် ဟဲဃ့အီၣ်တၢ် ဃ့အီၣ်မိၢ်ထူ ဃ့အီၣ် နတီဆီ ဃ့အီၣ်ပယီၤဆီတဘ့ၣ် ဝံၤဘျီန့ၣ် အဟဲဃ့ diesel သိ န diesel သိဒီးနတီလၢ 20 လၢနကနီၣ်ဂီၤလီၤ အဝဲဃ့အီၣ်နၤန့ၣ် diesel သိဖဲန့ၣ်နီၤ ယဲၢ်လ့ၣ် နတဟ့ၣ်အီၤဘၣ်ဒီး အဝဲသ့ၣ်ဟဲလီၤဃ့ဒီးဝံဒီးကျိဒီးဝၣ် နဲၣ်လီၤပယီၤဒီးချံပူၤ ကန့ၣ်မ့ၢ်နီၤ ဒ်သိးတမျၢ်တဖုလီၤ ဒီးတမျၢ်လီၤမ့ၢ်နီၤ တသုးတဖုမ့ၢ်ဒၣ်တမျၢ်လီၤ. မ့မ့ၢ်လၢကီၢ်ကၠီၣ်တဲၣ်ယိၤသုးတပၤန့ၣ် အိၣ်ဒၣ်လၢတီဆီဒီ ပလဲၤထီၣ်ဆဲးချံလၢတီဆီဒီဒီး တီဆီဒီန့ၣ် အဝဲအိၣ်လီၤနဆဲးလီၤမံၤ နတဲအီၤနတီပှၤပိာ်မုၣ်ပှဲၤပိာ်ခွါပှဲၤဂၤ နကလဲၤတုၤတၢ်လီၢ်ဖဲလဲၣ်ဒီးဝံၤလီၤမ့ၢ်နီၤ. အခဲအံၤဆၢကတီၢ်ခဲအံၤဟီန့ၣ် လၢ 2021 တကွီၢ်လၢ ဆၢကတီၢ်ခဲအံၤ 2021 တကွီၢ်န့ၣ် ဖဲပသ့ၣ်ညါဘၣ်ဖဲမဟါကအပူၤကွံာ်န့ၣ် ပှၤနီၣ်ချံဖိကျါန့ၣ် ယသကိးလဲၤလဲၤလီၤ. မ့ၢ်တဲတၢ်ကတိၤလဲၣ် ယသကိးလီၤ အိၣ်မူဘၣ်တပူၤဃီ လဲၤဘၣ်တပူၤဃီ အီၣ်ဘၣ်တပူၤဃီ ပှၤခးအီၤဒီးအချံဟးဂူာ်ဟးဂီၤတနီၤ ပှၤခးအီၤဒီးတဟးဂီၤဘၣ်တနီၤ ဒီးပှၤခးအီၤဒီးလဲၤတုၤလၢပယီၤအိၣ်ပာ်တနီၤ ပယီၤတဲဝဲဒၣ်ကအံၤ ပယီၤတဲဝဲဒၣ်လၢချံလၢအဟဲထီၣ်ခဲလၢာ်န့ၣ် ကဘၣ်ပတုာ်လၢသးအိၣ် သးဘၣ်သမံသမိးမ့ၢ်ဝံၤမးကဘၣ်လဲၤ ဒီးလၢအကျါန့ၣ် ယအဲၣ်ဒိးတဲတၢ်ဂ့ၢ်တၢ်ကျိၤကတခါ ဆၢကတီၢ်ခဲအံၤန့ၣ် မ့မ့ၢ်လၢညါခီန့ၣ် ပတဲလၢ လဲၤဆဲးသ့ ဘၣ်မနုၤလဲၣ် ဒုၣ်ဒါပယီၤန့ၣ် ဖဲအဝဲလၢယဲၢ်နံၣ်တကွီၢ်ပှၤမၤဝဲဒၣ် NCA, Nationwide Ceasefire Agreement အဃိန့ၣ် ပရ့ဒီးသ့ ဒီးခံထံၣ်တထံၣ်ပနၢ်ပၢၢ်စ့ၢ်ကီး ကီၢ်ကၠီၣ်တဲၣ်ဒီး ကီၢ်ပယီၤန့ၣ်မ့ၢ်ဝဲဒၣ် ASEAN မ့ၢ်သိၣ်မှံ ထံကီၢ်သိၣ်မှံ ပနၢ်ပၢၢ် ဘၣ်ဆၣ်န့ၣ်ဆၢကတီၢ်ခဲအံၤန့ၣ် ထံကီၢ်သိၣ်မှံဒၣ်ထံကီၢ်လီၤ. မ့မ့ၢ်လၢသုးတဖုန့ၣ် မ့ၢ်ဝဲဒၣ်သုးမီၤစိရိၤ သုးလၢအပၢဆူၣ်ပၢစိးတၢ် သုးလၢအမၤသံမၤဒူဖိသဝီဖိကလုာ်ဒူၣ် နမ့ၢ်ကွၢ်လၢအဝဲသ့ၣ်အတၢ်သိၣ်တၢ်သီလၢနကမၤတၢ်ဂီၤမူတခါခါ နကကွၢ်တၢ်ဂီၤမူန့ၣ် အကွဲးဝဲ တိုင်းရင်းသား မပြိုကွဲရေး ဒို့အရေး အခီပညီလၢပှၤကညီကျိာ်န့ၣ် တဲဝဲဒၣ် ကလုာ်ဒူၣ်လၢကီၢ်ပယီၤ ကီၢ်စၢဖှိၣ် ကလုာ်ဒူၣ်ကီၢ်စၢဖှိၣ် ကလုာ်ဒူၣ်လၢအိၣ်လၢကီၢ်စၢဖှိၣ် သုတလီၤပူၤလီၤဖးန့ၣ်မ့ၢ်ဒၣ်ပမူဒါနဝဲ အဃိန့ၣ်န့ၣ် အတၢ်ကတိၤတကျိၤမၤတကျိၤ အတဲအတဲလၢအဲၣ်ကလုာ် အဲၣ်ကလုာ် အဲၣ်ပပှၤကလုာ် အဲၣ်ပှၤ တိုင်းရင်းသား အဲၣ်ကလုာ်ဒူၣ်လၢကီၢ်ပယီၤပူၤ ဘၣ်ဆၣ်န့ၣ် အမၤသံကလုာ်ဒူၣ်ဖုၣ်ဖုၣ်လီၤ. တၢ်လၢတၢ်အဲၣ်တၢ်ကွံန့ၣ် နတဘၣ်မၤသံဒူဖိသဝီဖိဘၣ်. ဆီတဘ့ၣ်ဒၣ်လဲာ် နကပှ့ၤအီၤန့ၣ် နဘၣ်ကၠီၤလၢကံလိဒံး. ပှၤကညီတဂၤန့ၣ် အသးသမူန့ၣ် ပှၤကညီတဂၤန့ၣ် ကစၢ်တ့လီၤဒ်အက့ၢ်အဂီၤအသိး, အတၢ်သ့ၣ်ညါအိၣ်, အတၢ်နၢ်ပၢၢ်အိၣ်, အတၢ်အဲၣ်တၢ်ကွံအိၣ်, အတၢ်ဃံတၢ်လၤအိၣ်, အတၢ်သးထီၣ်အိၣ်, အတၢ်သးခုလီၤအိၣ်, အကသးထီၣ်ကသးလီၤအိၣ်, ဒ်န့ၣ်အသိးအလုၢ်အပှ့ၤန့ၣ်လၢဘ့ၣ်လဲၣ်လီၤ. ဘၣ်ဆၣ်န့ၣ် အဝဲသ့ၣ်မၤသံဝဲဒၣ်, အမၤသံဝဲဒၣ် ပပှၤကလုာ်ဒူၣ်လၢကီၢ်ပယီၤပူၤ, ကညီ, ကချ့ၣ်, ကယၤ, ဆ့, ရှမ်း, ရိုဟင်ဂျာ ပတတဲလၢၤဘၣ်, မၤသံဖုၣ်ဖုၣ်, အန့ၣ် နတဲလၢနအဲၣ်ပှၤကလုာ်ကသ့ဒ်လဲၣ်. ဒီးသုးမီၤစိရိၤတဖုအံၤန့ၣ် လၢဟီၣ်ခိၣ်ချၢခဲလၢာ် အမဲရကၤ, Canada, ဒီးကီၢ်ဘျုးဘ့ၣ်လၢခဲအံၤ Germany သ့ၣ်တဖၣ် ဒီးအံၣ်စရ့လး ပသ့ၣ်ညါဘၣ်န့ၣ် ကီၢ်တဘျုးဘ့ၣ်ညါနီၤ, အပာ်ဖှိၣ်လိာ်သးဒီး အပတုာ်ကွံာ်ဝဲဒၣ်တၢ်မၤကၤဝဲဒၣ်ကျိချံဝၣ်သးလၢကီၢ်ပယီၤမ့ၢ်ဂ့ၤ တၢ်တကဘၣ်ဆါန့ၣ် ကီၢ်ပယီၤကျိချံဝၣ်သးပတုာ်ခဲလၢာ်, မုၢ်ကျိၤဝဲၤကွာ် ကဘၣ်ပတုာ်ခဲလၢာ်, တုၤဒၣ်လဲာ်လၢတၢ်ပှၤတဲဒ်တၢ်ဖံးအီၤ ဒ်သိးပမ့ၢ်လၢပှဲၤအီၤဒီးတဖံးတၢ်ညၣ် ပှၤပာ်လၢယံာ်ကဲဒီးဟဲလၢယံာ်ကဲဘူ ကျဲန့ၣ်တၢ်ပာ်ပတုာ်ခဲလၢာ်, အမ့ၢ်ကအိၣ်လၢ Myanmar မ့ၢ်က့ၤ Myanmar န့ၣ် ပတဘၣ်ပှ့ၤဘၣ်. အဃိန့ၣ် ယအဲၣ်ဒိးဒုးသ့ၣ်ညါတခါလၢ ယနၢ်ဟူဘၣ်တၢ်ကစီၣ်တဲဝဲဒၣ်လၢ ယိၤသုးသ့ၣ်တဖၣ်န့ၣ် တဲဝဲဒၣ်လၢ ယဲယအဲၣ်ဒိးတဲလၢယနၢ်ဟူန့ၣ် အတဲဝဲလၢ ခီပညီပှၤလၢအနီၣ်ချံဖိဒိးသန့ၤအသး ပှၤနီၣ်ချံဖိသ့ၣ်တဖၣ် သုနီၣ်မ့ၢ်ဘူး သုလဲၤမ့ၢ်ဘူးဒီးလဲၤ, သုမ့ၢ်လဲၤအီၤဒီး အခီပညီဒီး ပယီၤမ့ၢ်ကိးသု သုဘၣ်ဆဲးလီၤ. သုဘၣ်ဆဲးအဃိန့ၣ်န့ၣ် ယအဲၣ်ဒိးတဲလၢခီပညီန့ၣ် ပမ့မ့ၢ်ယိၤထံဖိကီၢ်ဖိဒီးပမ့ၢ်အိၣ်လၢကီၢ်ကၠီၣ်တဲၣ်ပူၤန့ၣ် တၢ်လၢပနီၣ်ချံဘျီန့ၣ် ယဆိကမိၣ်လၢ ပကဘၣ်အိၣ်ဒီးတၢ်ပနီၣ်တခါခါ, ခီပညီပကဘၣ်အိၣ်ဒီးတၢ်အၢၣ်လီၤအီလီၤတခါခါ, လၢအမ့ၢ်ဝဲဒၣ် ပှၤမ့ၢ်ဖီၣ်ယၤမ့ၢ်ဂ့ၤ မတၤကလူၤလဲၣ်, ယိၤပဒိၣ်ကလူၤယၤ, ယိၤသုးကလူၤယၤ, ကဲပှၤမ့ၢ်ခးသံယၤမ့ၢ်ဂ့ၤ ယလုၢ်ယပှ့ၤကအိၣ်ထဲလဲၣ် တကျါန့ၣ် ပကဘၣ်နၢ်ပၢၢ်ဆိဃာ်, မ်သုတဘၣ်မ့ၢ်လၢပနိၣ်နီၢ်ချံဒီး ပလဲၤတယူၢ်တဂ့ၤ, ပကဘၣ်နၢ်ပၢၢ်တခါနီၤ. ဒီးပှၤနီၢ်ချံဖိအတၢ်ဟဲဝံန့ၣ် အၢဒိၣ်မး, တနီၤနီၤန့ၣ် တၢ်မၤတအိၣ်ဘၣ်, တၢ်မၤတအိၣ်ဘၣ်အဃိန့ၣ် လိၣ်ဘၣ်တၢ်မၤဒီး ဘၣ်နီၣ်ဘၣ်ချံတခီဒီးန့ၣ် ခံပီၢ်သၢပီၢ်လွံၢ်ပီၢ်ယဲၢ်ပီၢ်တမၢ, ဒီးနမ့ၢ်တနီၣ်ဘၣ်ချံဒီးနအိၣ်ကန့ၣ်ခဲအံၤဘၣ်လၢ အဝဲန့ၣ် COVID-19 ဒီးတၢ်ဖံးတအိၣ်မၤတအိၣ်တၢ်ကီက့ၤ ဒီးနကလဲၤဂၤဘျီဒီး ပယီၤမ့ၢ်ခးဒီးချံဒီး နတလဲၤခးချံ, နတလဲၤဆဲးဘၣ်ဒီးအကခးနၤ, နလဲၤဆဲးဂၤချံဒီး မ့ၢ်အကဖီၣ်နၤ, မ့တမ့ၢ်ကခးသံနၤ, မ့တမ့ၢ်ကမၤနၤဒ်လဲၣ်, နတသ့ၣ်ညါဆိဘၣ်တကျါန့ၣ်. အဃိယအဲၣ်ဒိးဟ့ၣ်အဒိလၢညါခီ တယံာ်တမီၢ်ဘၣ် အပူၤကွံာ်လီၤ, အပူၤကွံာ် 6 နံၣ် 7 နံၣ်ဖဲန့ၣ်န့ၣ် ယတံၤသကိး, ယတံၤသကိးတဂၤန့ၣ် အမံၤလၢအယၣ် အယၣ် အဝဲယတံၤသကိး အဝဲနီၣ်န့ၢ်ဝဲဒၣ်ထါဖးချံ, အနီၣ်ဝဲဒၣ်သုးဖးသူအချံ, အတဲပယီၤဘၣ်, အတဲကွၢ်ကျိာ်ဘၣ်, အတဲယိၤဘၣ်, အတဲပှၤကညီကျိာ်ဘၣ်. အဝဲထီဘိန့ၣ် အမၤစၢၤဝဲဒၣ်ပကညီဖိလၢထံဆၢကီၢ်ဆၢလၢတၢ်ဆၢလဲၤဆၢက့ၤလၢသုးယိၤထါဖးတဖၣ်န့ၣ် ဆၢလဲၤဆၢက့ၤဝဲ. အဝဲန့ၣ်မ့ၢ်ဝဲဒၣ် ယိၤအထါဖးသုးဖိတဂၤ, ပှၤကညီ ဒီးမ့ၢ်တဲတၢ်ကတိၤလၢာ်န့ၣ် အမ့ၢ်ဒၣ်ပှၤမဲာ်ဝ့ၤ ဘၣ်ဆၣ်န့ၣ် အဝဲသ့ၣ်ဟဲဒိၣ်လၢယိၤကီၢ်, ဒီးနီၣ်ဘၣ်ယိၤသုးချံ, ဒီးမၤလၢယိၤသုးတၢ်ဖံးတၢ်မၤ, ပကတဲသ့ကန့ၣ်. ဘၣ်ဆၣ်န့ၣ် ဘၣ်တနံၤန့ၣ် ပယီၤန့ၣ် ပယီၤတဂၤန့ၣ် ဘၣ်ဘီ, ပယီၤတဂၤမ့ၢ်ခံဂၤဘၣ်ယၤ, အသံတဂၤဒီးအမူတဂၤ ဘၣ်ဘီဘျီန့ၣ် ပှၤတွံၢ်လီၤဘျီန့ၣ် အဝဲလဲၤဘၣ်ကဒီးလၢအဝဲဖဲန့ၣ်န့ၣ် အယီၤတဂၤ ဒီးပှၤကိးဝဲဒၣ် အအိၣ်လၢဃိာ်က့ၤ အမၤတၢ်လၢသ့ၣ်ပှၢ်တကပၤ ယသးပ့ၤနီၣ်မံၤကဲ, အဝဲန့ၣ်လဲၤထီၣ်ဝဲ သ့ၣ်ပှၢ် အခီပညီန့ၣ် သ့ၣ်ပှၢ်ချံထါဖးချံနီၤ, လဲၤထီၣ်ဘျီန့ၣ် ပယီၤသုးကိးဖဲကထံထၣ် ဖဲသီၣ်လၢထၣ်ဖီခိၣ်ဂၤန့ၣ် ပယီၤကိးဘျီဒီး အဝဲသ့ၣ်လဲၤဃီၤ လဲၤဃီၤဘျီ ပယီၤတဲအီၤ နကဘၣ်က့ၤဆှၢလီၤညါပှၤဆါခါအံၤလၢ ဂၤဘၣ်ဆှၢထီၣ်ညါပှၤဆါခါလၢ မ့ၢ်မဲခါထၣ်, ကဘၣ်ယကဘၣ်မ့ၢ်မဲခါထၣ်, လၢန့ၣ်အီၤန့ၣ် အယီၤတဲဆီလၢလဲၤဆှၢတသ့ဘၣ် ယိၤခိၣ်နၢ်ဟဲ ပကဘၣ်ဆှၢယိၤခိၣ်နၢ်, ဖဲန့ၣ်ဘျီန့ၣ် ပယီၤသုးဂၤန့ၣ် ထုးထီၣ်ကျိဒီးခးယီၤလီၤ. ခးယီၤဘျီန့ၣ် အယီၤဘၣ်ဒိဘျီ ယီၤဟဲက့ၤစံၣ်လီၤ, ဟဲက့ၤစံၣ်လီၤထံ မဲၢ်ဝါခိၣ်န့ၣ် ဟဲက့ၤစံၣ်လီၤ, ဖဲဟဲက့ၤစံၣ်လီၤန့ၣ် အဝဲဟဲလူၤခးဝဲလီၤ, ခးခးတုၤလၢအယီၤဟဲက့ၤတုၤချံန့ၣ် ဟဲခးသံလၢချံပူၤန့ၣ် ထဲန့ၣ်ညါနီၤ. အန့ၣ်ပှၤတဂၤလၢအမၤတၢ်လၢယိၤသုး, အနီၣ်န့ၢ်ယိၤသုးချံ, အမၤတၢ်လၢပှၤလုၢ်ပှၤကညီလၢကီၢ်ကၠီၣ်တဲၣ်အပူၤပၤ, ပယီၤလူၤ ပယီၤကိးချံ အလဲၤဃီၤပယီၤဟဲခးသံအီၤတုၤလၢချံပူၤ, ထဲန့ၣ်ညါဒီး အလုၢ်အပှ့ၤတအိၣ်နီတဘၣ်ဘၣ်, ပယီၤတလီၢ်နီတဘၣ်ဘၣ်. ပယီၤတဲဝဲလၢသးပှၢ်, အဝဲတဲဝဲသ့သ့လီၤလၢသးပှၢ်န့ၣ် အီသံးမဲာ်မူအဃိဒီး အဝဲန့ၣ် အခးကမၣ်ဝဲလီၤ. နီၢ်နီၢ်န့ၣ်တမ့ၢ်နီတဘၣ်, ပယီၤအပှၤဘၣ်ဒိမၢဆှၢဝဲလၢ ဘၣ်ဘိစုဒ့တူၢ်ခီၣ်ဒ့တူၢ်ဒီးတၢ်သံပယီၤတဂၤန့ၣ် အကဘၣ်ဆှၢထီၣ်ဝဲဆူမဲၢ်ခါထၣ်တကပၤန့ၣ် ပှၤတလဲၤဆှၢန့ၢ်အီၤဘၣ်အဃိန့ၣ် အဝဲခးသံကွံာ်ဝဲဒၣ်အယီၤတၢ်တဂၤန့ၣ်လီၤ. အယီၤအဖိမါအိၣ်တ့ၢ် မတၤကွၢ်ထွဲလဲၣ် မတၤမး အမၤခးတအိၣ်နီတခါဘၣ်. ဒ်န့ၣ်အသိး ပပှၤကလုာ်လၢအိၣ်လၢဃိာ်လိာ်ကျိပူၤခဲအံၤန့ၣ် အနီၢ်ချံနီၢ်ထိန့ၣ် လၢကီၢ်ကၠီၣ်တဲၣ်တကပၤ ပှၤဘၣ်မူဘၣ်ဒါသ့ၣ်တဖၣ် မ့ၢ်တဲဘၣ်ဖုးအီၤလၢလဲၤဆဲးတခီ, အမ့ၢ်ကွၢ်နၤလဲၤဆဲးတခီ, ဒီးနလဲၤဆဲးဒ်သ့လံ နလဲၤဆဲးန့ၣ် ပှၤမ့ၢ်ခးသံနၤမး, ပှၤမ့ၢ်ဖီၣ်နၤမး, တၢ်အုၣ်ကီၤအိၣ်ဧါ, တၢ်အုၣ်ကီၤတအိၣ်ဘၣ်. တၢ်အုၣ်ကီၤမ့ၢ်တအိၣ်န့ၣ် တၢ်အုၣ်ကီၤမ့ၢ်တအိၣ်နီတခါန့ၣ် ပှၤနီၢ်ချံဖိန့ၣ် ကစၢ်ဘၣ်သ့ၣ်ညါလီၤသး တၢ်အုၣ်ကီၤလၢယဂီၢ်တအိၣ်ဘၣ်. ဒီးခံထံၣ်တထံၣ်န့ၣ် အဝဲန့ၣ် ပသုး ပကီၢ်ကၠီၣ်တဲၣ်အသုးမုၢ်သ့ၣ်တဖၣ်စ့ၢ်ကီး အမ့ၢ်ထံမူဒါလၢ ပလဲၤဃီ ပယီၤမ့ၢ်ဖီၣ်နၤ ပကလူၤနၤ, ပယီၤမ့ၢ်ခးသံနၤ ပကလီၤနပှ့ၤ တၢ်သ့ၣ်တဖၣ်မ့ၢ်အိၣ်ဒီး ကကိညၣ် မ့ၢ်တအိၣ်ဒီး နဖိနမါမ့ၢ်ကဲအီၤ မုၢ်ကမဲဖိဃဲန့ၣ် ဝံၤလီၤ. ဒီးအဃိန့ၣ် ယအဲၣ်ဒိးတဲလၢ ခီ ကွၢ်လၢခိၣ်နၢ်တၢ်ရဲၣ်တၢ်ကျဲၤဖီခိၣ် ဒီး KTG ခိၣ်နၢ်စ့ၢ်ကီးရဲၣ်ကျဲၤလံ ဒီးတၢ်ဂ့ၢ်တၢ်ကျိၤလၢ ကီၢ်ကၠီၣ်တဲၣ်သုးခိၣ်ကျၢၢ်အိၣ်ပာ်လံ. အဃိန့ၣ်ဒီး ခီကွၢ်တၢ်ကစီၣ်န့ၣ်မ့ၢ်လီၤဘျီန့ၣ် ကဟဲဒ်လဲၣ်တပတီၢ်လဲၣ်. ဒီးယနၢ်ဟူဘၣ်လံ တၢ်ကတိၤဖိတစဲးဖိဘၣ်ဆၣ်နာ်က့န့ၣ် အပတီၢ်ကတုၤလဲၣ်တသ့ နၢ်ဟူလၢခီပညီန့ၣ် ပယီၤန့ၣ် ပှၤဆှၢန့ၢ်အီၤတၢ်အိၣ်တဝီဒံး ပှၤတဲဘၣ်ယၤကၢန့ၣ် မ့ၢ်ကဆှၢဖဲလဲၣ်န့ၣ်လဲၣ် ဖဲလဲၣ်သီလဲၣ် ကဆှၢကျဲကၢလဲၣ် ပိၢ်စၢ်လဲၣ်ဒီး ပကခိးကွၢ်ကွၢ်တဘျီ အဝဲန့ၣ်အဒုးပတဲဆိပာ်စၢၤ. အဃိန့ၣ် ယဲယအဲၣ်ဒိးတဲလၢ ပမၤအီၤ ပနီၢ်အချံလၢဃိာ်လိာ်ကျိန့ၣ် ပသးသမူ insurance တအိၣ်နီတခါဘၣ်. မ့ၢ်သံသံခီလီၤလီၤ အပှ့ၤတအိၣ်ထဲဆီတဘ့ၣ်ဘၣ်. အဃိန့ၣ်န့ၣ် ခဲအံၤန့ၣ် တၢ်နဲၣ်လီၤမ့ၢ်အိၣ်နာ်က့လၢသုလဲၤ ဒီးလဲၤပာ်လီၤတၢ်အီၣ် ယိၤပယီၤမ့ၢ်ကိးလဲၤဃီၤဒုးယဲယထံၣ်လၢ တဘၣ်ယိၣ် တဘၣ်ယိၣ်. ယဲယအဲၣ်ဒိးတဲလၢကီၢ်ကၠီၣ်တဲၣ်ထံဖိကီၢ်ဖိလၢ အထံအကီၢ်န့ၣ် စးထီၣ်ဖဲသူမှဲထၣ်နီၤ, စးထီၣ်ဖဲသူမှဲထၣ်ဒီးတုၤလၢဖးလဲၢ်န့ၣ် ဃိၣ်လိာ်ကျိဒီတတြီၤန့ၣ် အဝဲန့ၣ် ကၠီၣ်တဲၣ်ပၢဘၣ်ဝဲတဝာ်, ကၠီၣ်တဲၣ်န့ၢ်ဘၣ်ဝဲတဝာ်. အဃိန့ၣ် ကၠီၣ်တဲၣ်ထံဖိကီၢ်ဖိ နီၣ်ချံဒီနံၤဂ့ၤဒီနၤဂ့ၤ 24 နၣ်ရံၣ်န့ၣ် လ့ၤတက့ၤပယီၤသုးဟဲမၤတံာ်တာ်တသ့ဘၣ်. ဘၣ်မနုၤအဃိလၢတတဲသ့န့ၣ် ဃိၣ်လိာ်ကျိတဘိန့ၣ် စးထီၣ်လၢသူမှဲထၣ်နီၤ, တၢ်လၢကီၢ်ကၠီၣ်တဲၣ်န့ၣ် အတဲာ်ဖဲသူမှဲထၣ်ဒီးတုၤလၢ အဝဲန့ၣ်ဖးလဲၢ်လီၤ. လၢဖးလဲၢ်ဆူဖီခိၣ်န့ၣ် ဘၣ်ဃးလၢ အဝဲန့ၣ်ကီၢ်ပယီၤတကပၤလံ. လၢသူမှဲထၣ်ဒီးလီၤလၢလာ်ခီန့ၣ် ဘၣ်ဃးလၢကီၢ်ပယီၤတကပၤလံ, ပကညီကီၢ်တကပၤလံ, ထီၣ်လၢပဘၣ်ဃးလၢဘှဲကီၢ်တကပၤလံ. အဃိန့ၣ် ယအဲၣ်ဒိးတဲလၢ ကီၢ်ကၠီၣ်တဲၣ်အပဲာ်ဝဲဒၣ်ထံကျိတဝာ်ဖဲန့ၣ် ထံဖိကီၢ်ဖိလ့ၤလိၤက့ၤဒီးပယီၤမၤအီၤန့ၣ် ကဘၣ်လဲၤသဘျ့ ကဘၣ်က့ၤ free, တဘၣ်တံာ်တာ်တၢ်နီတမံၤဘၣ်န့ၣ် ယအဲၣ်ဒိးတဲန့ၣ်. အဃိန့ၣ် ကီၢ်ကၠီၣ်တဲၣ် ယအဲၣ်ဒိးဟ့ၣ်ဂံၢ်ဘါ ကီၢ်ကၠီၣ်တဲၣ်သုးမုၢ်ဒိၣ်မ့ၢ်ဂ့ၤ, ကီၢ်ကၠီၣ်တဲၣ်ပဒိၣ်ပပှၢ်မ့ၢ်ဂ့ၤ, တၢ်လၢပယီၤတဒူၣ်အံၤန့ၣ် သုကဘၣ်မၤတဲာ်တဲာ်လီၤ. သုကဘၣ်မၤတဲာ်တဲာ်ဖျုးဖျုးလီၤ. သုတဘၣ်ပျံၤအီၤဘၣ်. ဘၣ်မနုၤပသ့ၣ်ညါဘၣ်လၢကၠီၣ်တဲၣ်န့ၣ် အပျံၤဃာ်ပယီၤလၢအယူၤထဲယၤကၠိလံ. ပယီၤဟဲဒုးဃာ်အီၤလၢပျၢၤပျၢၤန့ၣ် ပယီၤမၤနၢၤမၤဃာ်ဒီးအပျံၤတ့ၢ်ဝဲဖဲန့ၣ်လံ. ဘၣ်ဆၣ်ဒီးနကဘၣ်နၢ်ပၢၢ် ကညီဖိလၢကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်ပဒိၣ် ကီၢ်ကၠီၣ်တဲၣ်သုးမုၢ်ဒိၣ်ဘၣ်သ့ၣ်ညါ ဖဲသုဘၣ်ကီဘၣ်ခဲဆၢကတီၢ်န့ၣ် ပှၤလၢအဒိးသန့ၤသုဒီးပှၤလၢအမၤစၢၤသုမ့ၢ်ဒၣ်ပှၤကညီဖိလီၤ. ယတဲဘူး, ဘၣ်မနုၤလဲၣ်, လၢညါခီကီၢ်ကၠီၣ်တဲၣ်တၢ်ဒုးဖးဒိၣ်, အတၢ်ဒုးဖးဒိၣ်လၢလီၤဧါ, တၢ်ဒုးကျါန့ၣ်န့ၣ် ပှၤကညီလဲၤဒုးစၢၤအီၤလီၤ. အဝဲန့ၣ်တၢ်စဲထိဃာ်မ့ၢ်အိၣ် တၢ်မၤနီၣ်မၤဃါအိၣ်, ပှၤကညီလဲၤဒုးစၢၤအီၤလီၤ. အဃိန့ၣ် ပှၤတဂၤလၢ ဖဲနဘၣ်ကီဘၣ်ခဲဆၢကတီၢ်ဒီးအဆၢထၢၣ်မၤစၢၤနၤန့ၣ် ပှၤဝဲန့ၣ်မ့ၢ်ဘၣ်ယၤဒိၣ်န့ၢ်ပှၤလၢ နက့ၤအီၣ်ခ့, ဒုၣ်ဒါပယီၤန့ၣ် နက့ၤကွၢ်လၢအယၤစိၤန့ၣ် အမၤဂ့ၤယိၤဒိၣ်နီတတီၤ ထဲမၤနၢၤမၤဃါဒုးဖျီဝံၤ အဝဲအယူၤထဲယၤသ့ၣ်မတၤသ့ၣ် ပယီၤတၢ်မၤခဲလၢာ်လီၤ. အဃိန့ၣ် ခဲအံၤန့ၣ် နကအဲၣ်ဝဲဒၣ်ဒုၣ်ဒါတဖုန့ၣ်ဒီး နကအဲၣ်ပှၤကညီတဖုန့ၣ် ဘၣ်ဆိကမိၣ်, အဘၣ်ဆိကမိၣ်. အဃိန့ၣ် ယအဲၣ်ဒိးတဲပှၤ အခဲအံၤန့ၣ် ယအဲၣ်ဒိးတဲတၢ်ဂ့ၢ်မိၢ်ပှၢ်န့ၣ် တၢန့ၣ် မ့ၢ်ဒၣ်ပှၤနီၣ်ချံလၢဃိၣ်လိာ်ကျိသ့ၣ်တဖၣ် ပယီၤမ့ၢ်ကိးဒီး ယဲယထံၣ်လၢတဘၣ်လဲၤဆဲးဘၣ်, တဘၣ်လဲၤဆဲးဘၣ်. နလဲၤဆဲးဘူၣ်ဘၣ်, နလဲၤဆဲးန့ၣ် နအမၤခးကဲတအိၣ်ဘၣ်, ပှၤမ့ၢ်ဖီၣ်နၤသ့, ပှၤမ့ၢ်ကၢနၤသ့, ပှၤမ့ၢ်ခးသံနၤသ့, ယတဲဝံၤလံလၢအပူၤကွံာ်န့ၣ် ထါဟးဖးနီၢ်ဆါနီၤ, ယိၤသုးအပှၤနီၣ်ချံမး ပယီၤခးသံအီၤလၢထံနံၣ်ကိၣ်, ခးသံတုၤလၢချံပူၤအဃိန့ၣ် နပှၤပမူဒါပတအိၣ်နီတမံၤဘၣ်န့ၣ် ပှၤမ့ၢ်ခးသံဘၣ်မတၤဘၣ်တလူနၤဘၣ်. ဆဲးလီၤ. အဃိန့ၣ် ယအဲၣ်ဒိးတဲလၢခံကတၢၢ်န့ၣ်ဒ်လီၤ. ပှၤနီၣ်ချံဖိသ့ၣ်တဖၣ် ခီကနၣ်ကွၢ် တုၤလၢပှၤဘၣ်မူဘၣ်ဒါလၢတဖီခိၣ်သ့ၣ်တဖၣ်ရဲၣ်ကျဲၤဝဲ ကဟဲပတီၢ်ကလဲၣ်. နာ်က့န့ၣ် တၢ်ရဲၣ်တၢ်ကျဲၤဒုးအိၣ်ဒၣ်ဟီ, အိၣ်ဒၣ်ဟီ, လၢတၢ်လဲၤလိာ်က့ၤတီၢ်ထံဆၢကီၢ်ဆၢတၢ်လၢလိၣ်မုာ်လိၣ်ကဘၣ်အိၣ် မ့ၢ်တအိၣ်ဒုးတညီက့ၤဘၣ်, ထံခံဘ့ၣ်ကီၢ်ခံဘ့ၣ်ဒုးတအိၣ်ဒုးတသ့က့ၤဘၣ်. အဃိန့ၣ် ခဲအံၤန့ၣ် ပထံၣ်လၢ ကီၢ်ကၠီၣ်တဲၣ်ထံဖိကီၢ်ဖိလၢအမ့ၢ် KTG သ့ၣ်တဖၣ် ကရၢကရိလိာ်သး ဒီးတီခိၣ်ရိၣ်မဲလိာ်သးဒီးမၤစၢၤပသံပပှၤကလုာ်ဘၣ်ကီဘၣ်ခဲသ့ၣ်တဖၣ်န့ၣ် လီၤဘီလီၤမုၢ် လၢ အမၤစၢၤတၢ်န့ၣ် တမ့ၢ်မၤစၢၤကလီလီၤ, မၤစၢၤလၢတၢ်သးဒီဖျၢၣ် တၢ်သူၣ်ဒီဖျၢၣ် သးဒီဖျၢၣ် ဒီးတၢ်ထုကဖၣ်စိကမီၤလဲၤဃုာ်တဘျီဃီလီၤ. မ့ၢ်တဲတၢ်ကတိၤလၢာ်န့ၣ် တၢ်ကီတၢ်ခဲမ့ၢ်ကဲထီၣ်တမံၤမံၤန့ၣ် ထံၣ်ဧါ ပပှၤဘၣ်မူဒါ KTG ပမူဒါထီၣ်တဲလၢ ကီၢ်ကၠီၣ်တဲၣ် ကီၢ်ဆၣ်ခိၣ် ကီၢ်ရ့ၣ်ခိၣ် ကီၢ်ခိၣ် မ့ၢ်တနံၤန့ၣ် ကထီၣ်တုၤလၢစီၤပၤ အဃိန့ၣ်န့ၣ် ပသးခုဒိၣ်မး ပပှၤကလုာ်ကီၢ်ကၠီၣ်တဲၣ်ထံဖိကီၢ်ဖိသ့ၣ်တဖၣ် ပဆၢဂ့ၤဆၢဝါသု မ်ယွၤဆိၣ်ဂ့ၤသုကိးဂၤဒဲး ဆိကမိၣ်သူဒီးဆ့ဖးဂီၤန့ၣ် ပမ့ၢ်တၢ်တမံၤဃီလီၤ. ကညီဖိလၢကီၢ်ခဲနဒၤ ကီၢ်အမဲရကၤ ကီၢ်ချၢသ့ၣ်တဖၣ်န့ၣ်မ့ၢ်ပှၤကညီလီၤ. ကညီဖိလၢကီၢ်ကၠီၣ်တဲၣ်ပှၤကညီလီၤ. ကညီဖိလၢကီၢ်ပူၤပှၤကညီလီၤ. အဃိပပှၤကညီကသ့ၣ်ညါလီၤက့ၤသးပှၤကညီ ပှၤကညီသ့ၣ်တဖၣ်ကအဲၣ်လီၤကွံလီၤက့ၤသး ပကပာ်နာ်လီၤအါထီၣ်က့ၤသး ပကဟ့ၣ်ဂံၢ်ဘါလီၤသးအါထီၣ် သုတဘၣ်မ့ၢ်လၢထုးလီၤ ဖဲ သုတဘၣ်မ့ၢ်ထုးလီၤဃံၤလီၤသးတဂ့ၤ. ယအဲၣ်ဒိးဟ့ၣ်ဂံၢ်ဘါ ပမ့ၢ်ထံၣ်ဝဲဒၣ်ပှၤနးပှၤဖှီၣ်တဂၤန့ၣ် မ့မ့ၢ်ပှၤကညီဂ့ၤကလုာ်ဂၤန့ၣ် တၢ်လၢပမၤစၢၤသ့န့ၣ် ပကဘၣ်ပာ်ဖျါထီၣ်ပမ့ၢ်ပှၤကညီ ပသးကဘၣ်ဂ့ၤ. ပမ့ၢ်မၤစၢၤ ပမ့ၢ်ထံၣ်နၤဒုၣ်ဒါပယီၤသုးမီၤစိရိၤအသံလိာ်သံတဂၤန့ၣ် လၢကျဲကပၤမ့ၢ်ဃ့အီၤန့ၣ် ပမ့ၢ်ဒိးအီၤဘၣ်န့ၣ် အဝဲန့ၣ်အသးကသ့ၣ်ညါအီၤ ပှၤကညီမ့ၢ် ပှၤကညီန့ၣ်အသူၣ်ဂ့ၤသးဝါန့ၣ် တၢ်အဲၣ်တၢ်ကွံတကျါန့ၣ် အဝဲသ့ၣ်ညါသ့. ဒ်န့ၣ်အသိးဝဲပပှၤကညီဖိကဒဲကဒဲတၢ်လၢ ဘၣ်မနုၤပတအဲၣ်လီၤကွံလီၤပသးလဲၣ်. ပယီၤကျါအံၤလီၤဝးလီၤတိလီၤသးခးသံလီၤဖုၣ်ဖုၣ် ဘၣ်မနုၤဝဲအတလီၤဖးခံက့သၢက့လဲၣ်. ပကဘၣ်နၢ်ပၢၢ် ပှၤကျါန့ၣ် ပၢအီၤတၢ်န့ၣ် မၤအီၤတၢ်န့ၣ် မၤထဲတၢ်ကူၣ် မၤထဲတၢ်လံၣ်တၢ်လီလီၤ. အဃိန့ၣ် ယအဲၣ်ဒိးတဲ ပပှၤကလုာ်ပှၤကညီလၢကီၢ်ဆၢကီၢ်ချၢခဲလၢာ် ပကမၤသကိးတၢ်အဲၣ်တၢ်ကွံ မၤသကိးတၢ်လၢတၢ်နာ်န့ၢ်လိာ်သး မၤသကိးလၢပှၤနာ်န့ၢ်နၤသ့ မၤသကိးလၢ အပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် မ်တမံၤလၢမူခိၣ်တပူၤတၢ် ပှၤကညီတပူၤတၢ်ကမၣ် တဘျီတခီၣ်ဒုဒီး နမဲာ်ချံအိၣ်ခံတိာ်လီၤ. ပှၤမဲာ်ချံအိၣ်လၢကလးအကွၢ်နၤဒုဒီး နကွၢ်တဝါဘၣ်. အကၠိအဘျီမၤကမၣ်တၢ်အိၣ်, အဃိန့ၣ်ဃ့ကညး, ဘၣ်ဘၣ်ဃ့ကညးန့ၣ် ဘၣ်ဃ့ကညးလီၤ. ဘၣ်ဘၣ်လဲၤဒီးဘၣ်လဲၤလီၤ, ဘၣ်ဘၣ်မၤဘၣ်မၤလီၤ. အဃိန့ၣ် ယတဲယပှၤကလုာ်လၢထံလီၢ်ကီၢ်ပူၤန့ၣ် အိၣ်ဃူအိၣ်ဖိးဆၢကတီၢ်ဘၣ်ကီလံနီၤ. ပအိၣ်တပိာ်တလိာ်ပဒဲတဒုန့ၣ် တညီလၢၤဘၣ်နီၤ. အဃိန့ၣ် BGF, PC, DKBA, KNU က့ၤအိၣ်ဃူအိၣ်ဖိးက့ၤ, သုမ့ၢ်က့ၤအိၣ်ဃူအိၣ်ဖိးန့ၣ် ပပှၤကလုာ်န့ၣ် ကဖျါထီၣ် ကကပီၤထီၣ်, ပသုးမုၢ်သံၣ်ဘိအက့ၢ်အကီကဂ့ၤထီၣ်, ပခိၣ်ပနၢ်အက့ၢ်အကီကဂ့ၤထီၣ်, ပကအီၣ်ကုၢ်အီပှဲၤဒ်သိးလၢညါခီမၤနၢၤပျီကၠိ, မ့မ့ၢ်ခံဂၤန့ၣ် သုအိၣ်တပိာ်တလိာ်ပဒဲတဒုဘျီဒီး တဂၤဂၤဒီးထၢန့ၢ်ဆ့ကၤထၢၣ်, ခံဂၤဂၤဒီးထၢန့ၢ်ဆ့ကၤထၢၣ်, ပှၤလၢအဘၣ်နာ်ကတၢၢ်န့ၣ် မ့ၢ်ဒၣ်ထံဖိကီၢ်ဖိဒီးပသုးမုၢ်သံၣ်ဘိလီၤ. အဝဲန့ၣ်တၢ်ကတိၤလၢယတဲန့ၣ် ယဆိကမိၣ်ဒီး ကမ့ၢ်ကန့ၣ်လီၤ. မ့မ့ၢ်လၢပမ့ၢ်က့ၤအိၣ်ဃူအိၣ်ဖိးဘျီဒီး ပကမၤသကိးအီၤသကိး, ပပှၤကလုာ်လၢကီၢ်ချၢဒီးပကဆီၣ်ထွဲသု, ပပှၤကလုာ်လၢကီၢ်ကၠီၣ်တဲာ်စ့ၢ်ကီးကဆီၣ်ထွဲသုဂ့ၤဂ့ၤလီၤန့ၣ် ယနာ်သပှၢ်တၢၢ်လီၤ. ဘၣ်မနုၤလဲၣ် ကီၢ်ကၠီၣ်တဲာ်ထံဖိကီၢ်ဖိခဲအံၤန့ၣ် အဲၣ် KNU ဒိၣ်မး, အဲၣ်ပပှၤကလုာ်လၢထံလီၢ်ကီၢ်ပူၤဒိၣ်မး, အသ့ၣ်ညါဝဲလၢဆ့မိၢ်သူဒီးဆ့ဖးဂီၤ ဘၣ်တၢ်မၤနၢၤဝဲလၢ သုးမီၤစိရိၤလံအဃိန့ၣ်န့ၣ် တပူၤလၢၤဘၣ်. ပှၤကညီဘၣ်အိၣ်ဒီးထံဒီးကီၢ်န့ၣ် အတပူၤလၢၤဘၣ်, တပျံၤလၢၤဘၣ်. ဒီးခဲအံၤပပှၤကညီဖိလၢကီၢ်ချၢသ့ၣ်တဖၣ်စ့ၢ်ကီးန့ၣ် ဒုးတၢ်လၢ phone, တမ့ၢ်လဲၤဒုးပှၤကညီလၢကျိမးပှၤသံဘၣ်, နဒုးလၢ phone မးန့ၣ်ပှၤသံဒံး. အခဲအံၤန့ၣ် ဒုၣ်ဒါပယီၤသုးမီၤစိရိၤန့ၣ် အပျံၤကတၢၢ်လၢပှၤလၢအဖီၣ် phone ဒီးအိၣ်ဒီး internet သ့ၣ် phone သ့ၣ်န့ၣ် အပျံၤကတၢၢ်လီၤ. အဃိပဒုးအီၤလၢတၢ်တကျါန့ၣ် ပကဒုးပကျိလၢပဖီၣ်ဃာ်ကိးမုၢ်နံၤပတဲဖျၢၣ်န့ၣ် ပကဒုးသကိးလၢဒုၣ်ဒါ, သုတဘၣ်မ့ၢ်လၢပဒုးသကိးလၢပကစၢ်ကဒဲကဒဲတဂ့ၤန့ၣ် ယအဲၣ်ဒိးတဲကန့ၣ်နီၤ. ဘၣ်မနုၤလဲၣ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် နကွၢ်ခဲအံၤ အပျံၤဝဲတၢ်တခါန့ၣ်အဃိန့ၣ် ကီၢ်ပယီၤဒီဘ့ၣ်န့ၣ် ပံးဝဲ internet ကၠီ, ပံးဝဲ TV ခဲလၢာ်ကၠီ, အိးထီၣ်ဝဲထံအကစၢ်လဲၤတလဲၤလီၤ. အဃိန့ၣ် ထံဖိကီၢ်ဖိလၢကီၢ်ပယီၤပူၤန့ၣ် တထံၣ်လၢၤနီတမံၤဘၣ်, တနၢ်ဟူလၢၤနီတမံၤဘၣ်, တသ့ၣ်ညါလၢၤနီတမံၤဘၣ်. အဃိန့ၣ် ပပှၤကညီဖိလၢကီၢ်ချၢသ့ၣ်တဖၣ် တၢ်ခွဲးတၢ်ယာ်ဂ့ၤဒိၣ်မး internet အိၣ်, ကွၢ်ဒီးမၤတၢ်မနုၤလဲၣ် မၤသ့ခဲလၢာ်. အဃိန့ၣ် ပကျိခိၣ်လၢပဖီၣ်ကိးမုၢ်နံၤတဖျၢၣ်အံၤန့ၣ် ပကထိၣ်သကိးအခိၣ်လၢ ဒုၣ်ဒါပယီၤအိၣ်လိၤလိၤ ပကဆၢထၢၣ်သကိးဃူဃူ, ကီၢ်အမဲရကၤပှၤကညီလီၤ, ကီၢ်ခဲနဒၤပှၤကညီလီၤ, ကီၢ်ယိၤကီၢ်ပှၤကညီလီၤ, ကီၢ်ပယီၤပှၤကညီလီၤ. ကညီဖိ 99 ဂၤမ့ၢ်အီၣ်ဘၣ်ဝံၤ ဘဲဘဲထဲလဲၣ်ထဲလဲၣ်န့ၣ် ကညီဖိထဲတဂၤမ့ၢ်အီၣ်ဘၣ် မ့ၢ်ဒီးမဲာ်ထံမဲာ်နိဒီးမ့ၢ်ကဲဘၣ်ကုၢ်န့ၣ် ကညီဖိခဲလၢာ်ကုၢ်လီၤ. ပကဘၣ်နၢ်ပၢၢ်ကန့ၣ် တၢ်ဘျုးလီၤတဟါအံၤတဲဘၣ်ကဲပှဲၤနီၤ.